ကိၢ်ကျီၢ်, ကိၢ်သ့ၣ်နွံဃံးဝၣ်နွံဖီၣ်, အဂ့ၢ်သူၣ်ချုၣ်စဲးတဂၤထံ, ဟဲလၢခွံၣ်ယဲၢ်မဲာ်ခံ, ဟဲဘၣ်ဃိဝါအိၣ်လၢကျဲ, ဘၣ်လီၤစုစ့ၣ်ဒီးစုထွဲ, ဟဲဘၣ်သ့ၣ်ဖူကၢ်တံၢ်ကျဲ, ဟဲယီၤဒီးလီၤအ့ၣ်မဲ, ဟဲလၢချၢၣ်ခံလၢဃီခံ, စဲးလီၤအီထံလၢနၢ်ဒံး, ဟဲလၢချၢၣ်ကၠီၤလၢဃီကၠီၤ, ထိၣ်ခ့ကတိၤဒိၣ်ထိၣ်ကီၤ, ဟဲလၢခီၣ်ဟဲလၢခီၣ်ဟဲ, ဟဲလၢခီၣ်ရံၣ်ယီၢ်မီကဲ, ဟဲလၢခိၣ်ရံၣ်လၢခီၣ်ရံၣ်, ဟဲလၢခိၣ်ရံၣ်ယီၢ်ကဲခံ ပဟဲလၢ မီၤယၤ, ပဟဲဒီး ကလိလိပခဲဘၣ်ဒံးဧါ, ကိၢ်သ့ၣ်နွံဃံးဝၣ်နွံဖီၣ် ကလိလိခဲဘၣ်တ့ၢ်တၢ်လၢအနံၣ်အိၣ်တနီၤနီၤတ့ၢ်တၢ်လၢအနံၣ်, လၢသူၣ်ချုၣ်စဲးတဂၤထံအီၤန့ၣ် တၢ်ဟဲလၢခွံၣ်ယဲၢ်မဲာ်ခံ ပဟဲဒၣ်လၢ ပှၤရဲၣ်ပှၤကျဲၤန့ၢ်ဝဲလၢထိၣ်ဒံးဘိ မ့ၢ်ထံၣ်ယၤန့ၣ် မ့ၢ်ထံၣ်ယၤဟဲဘၣ်ထံဆဲးလ့လ့ တဒီၣ်ကၠီၤသူန့ၣ် ယဆ့န့ၣ်ဝဲ, လီၤတဲာ်ယသးဒီးပှၤကၠီၤခီန့ၣ် ဘျဲးလံာ်ဘျဲးလဲၢ်မတၤ, ရိမုၣ်သရၣ်မုၣ်သ့ၣ်ဟဲဆှၢဝဲခဲလၢာ်ဒံးဧါ, ဟဲဘၣ်ဃိဝါ အိၣ်လၢကျဲ ဘၣ်လီၤစုစ့ၣ်ဒီးစုထွဲန့ၣ်, ဝဲဒၣ် မ့မ့ၢ်တၢ်ဘူၣ်တၢ်ဘါ နဘၣ် မ့ၢ်တၢ်ဘူၣ်တၢ်ဘါန့ၣ် ဘၣ်အဝဲ ကွၢ်တနီၤလီၤသး ဘၣ်ဒူၣ်တၢ်ဆၢန့ၣ် ဟဲဘၣ်ဝံၤဝါအ့ၣ်ထီၣ်လ့ ကၠီထံၣ်လ့ယီၤဃ့အမးဟဲလၢ မ့မ့ၢ်ဒ်သိးဒီးလၢဝဲ နဟဲန့ၣ်ဘၣ်အိၣ် ဒ်သိးလၢ ထံကီၢ်တဘ့ၣ်တၢ်သိၣ်တၢ်သီန့ၣ် ဘၣ်လၢဖးလီၤ ဘၣ်မၤ တီတီလၢယၤန့ၣ် ကဲလီၤ ဟဲဘၣ်သ့ၣ်ဖူကၢ်တံၢ်ကျဲ ဟဲယီၤဒီးလီၤအ့ၣ်မဲန့ၣ် ပဟဲထံၣ်ယၤသရၣ်မုၣ်ဟဲဆှၢလၢကဘီယူၤပူၤမတၤခဲလၢာ်ခဲဆ့န့ၣ်ယၤ, မ့မ့ၢ်ပဟဲကဘၣ် လီၤအဝဲ ဟဲလၢချၢၣ်ခံ လၢဃီခံ ကဲလီၤထံလၢနၢ်ဒံးန့ၣ် တၢ်ဝဲတၢ်တကျါန့ၣ် ပှၤကၠီၤခီန့ၢ်ဘၣ်လၢမ့ၢ်လၢထံဖိနိဖိဟ့ၣ်မတၤန့ၣ်ခဲလၢာ်လီၤ. ဟဲလၢချၢၣ်ကၠီၤလၢဃီကၠီၤ ထိၣ်ခ့ကတိၤဒိၣ်ထိၣ်ကီၤအဝဲန့ၣ် ဒ်သိးလၢပှၤဆ့ၣ်နီၤညါဝဲ ဘၣ်ကတိၤဒိၣ်ဝဲလၢ ပှၤသ့လံာ်သ့လဲၢ်မတၤန့ၣ်ယၤ ပဘၣ်အကိးအီၤခဲလၢာ်ယၤ ဟဲလၢ ခီၣ်ရံၣ်လၢခီၣ်ရံၣ် ဟဲလၢခီၣ်ရံၣ်ယီၢ်ကၠီၤကွံာ်ယၤ အတၢ်န့ၣ်ဟဲလၢခီၣ်ရံၣ်လၢခီၣ်ရံၣ် ဟဲလၢခီၣ်ရံၣ်ယီၢ်ကၠီၤကွံာ် အကဲထီၣ်န့ၣ် တၢ်န့ၣ်အလီၤတဲာ်ဖျၢၣ် အလီၤတဲာ်လၢ ပှၤတအိၣ်ဖဲန့ၣ်နီတဂၤဘၣ်. ဟဲလၢခီၣ်ရံၣ်ယီၢ်မီကဲ ဟဲလၢခီၣ်ရံၣ်လၢခီၣ်ရံၣ် ဟဲလၢခီၣ်ရံၣ်ယီၢ်ကၠီၤကွံာ် ဒီးနဟဲ ပဟဲလၢခီၣ် ဟဲလၢခီၣ်န့ၣ် တၢ်ပဟဲ ရ့ဝဲဒၣ်ထံၣ်ယၤဘၣ် ဒီးယၤဒီး ကဘီယူၤဒီးကါသ့ၣ်မတၤန့ၣ်